ဟဲဟးလၢ သဝီအိၣ်မလ့နီၤ, လၢဝ့ၢ်အိၣ်မလ့, အဝဲဒၣ်လၢကလံၤထံးတပၤအဃိန့ၣ် ထံၣ်လိာ်သးဒီးဖိဒိၣ်ခွါတဂၤ, ယကသံဒီးသံကွၢ်ဝဲပှၤဖဲသ့ၣ်တဖၣ်တၢ်အိၣ်မူဂ့ၢ်ကျိၤတကဲးတမှဲးလီၤဒီး, ဒ်သိးတမုၢ်တကိးလၢအိၣ်လၢတၢ်လီၢ်ယံၤသ့ၣ်တဖၣ်ကသ့ၣ်ညါထွဲပှၤဖဲသ့ၣ်တဖၣ်အိၣ်မူဒ်လဲၣ်နီၤ, ဟဲအိၣ်လၢကီၢ်ချၢဒီးဘၣ်သူၣ်ထီၣ်တၢ်အိၣ်မူဒ်လဲၣ်, အဝဲဒၣ်ဒီး တနံၤဂီၢ်တနံၤဂီၢ်မ့ၢ်ဂ့ၤလၢတၢ်ကိၢ်ခါအိၣ်မူဒ်လဲၣ်သ့ၣ်တဖၣ်န့ၣ်, ယကသံကွၢ်နီၤ, ကပာ်ဖျါလၢကလံၤကျါ, အိၣ်ခိးဒိကနၣ်ဘၣ်နီၤ. တနံၤညါဟဲလီၤဟးလူၤ ကီၢ်နီၣ်ဝ့အခံလီၤ, ပကိးယၤလၢတၢ်လီၢ်တဖၣ်အံၤ, တၢ်ဖဲ တၢ်ဟီၣ်ကဝီၤဖဲယၤ, ဟီၣ်ကဝီၤဖဲ အဝဲကဲ Simostad မး, Simostad, လၢသဝီမး, သဝီဒီးအိၣ်မလ့ commune, သဝီဒီးကဲဝဲ Simostad သဝီမး, မ့မ့ၢ်လၢ အဝဲပှၤကိးလၢကလံၤထံး, ကလံၤထံး, ကီၢ်နီၣ်ဝ့ကလံၤထံး, ဆၢနီၤတဂ့ၤ, ဆၢနီၤတဂ့ၤ. ကဲ သးသံကွၢ်နၤ, ဘၣ်ဃးလၢ နသုအိၣ်ဖဲဖဲအံၤ ပှၤကညီဖိကအိၣ်ကဲအံၤလဲၣ်, ပှၤကညီဖိအဒူၣ်နၤ အဂၤ, အဒူၣ်အဂၤခဲလၢာ်က ပှၤမ့မ့ၢ်လၢအဂၤဒီးဒွးတဘၣ်ယဲၢ်ဘၣ် ဆိကမိၣ်ဒီး 80 ဘျဲၣ်, ဘၣ်လၢ 80 ဘျဲၣ် 90 ယၤသၢ, အဒူၣ်ဒီးကအိၣ် 22 23 ဒူၣ်ဘၣ် ဆိကမိၣ်ကဘၣ်လၢ ပှၤကညီဖိဟဲအိၣ်ဖဲအလုၢ်အီၣ်သးသမူအါကတၢၢ်လၢတၢ်မၤမနုၤသ့ၣ်တဖၣ်, ဖဲန့ၣ်, ဖဲ commune တဘ့ၣ်န့ၣ်, commune တဘ့ၣ်အိၣ် အါတက့ၢ် ပှၤမၤသ့ၣ်စဲးဖဲန့ၣ်အါကတၢၢ်လီၤ. သ့ၣ်စဲးဖဲန့ၣ် ဆိကမိၣ်အိၣ် ပှၤကညီဖိအိၣ် 20 ဘျဲၣ်နီၤ, 21 ဂၤ 22 ဂၤ, မ့မ့ၢ်လၢအဃၣ်ဃၢၤသရၢန့ၣ်ဒီး မၤလၢ ပှၤဆါ computer, လၢပှၤမၤလၢ computer လီၢ်တနီၤ, လၢတၢ်ကဆှဲကဆှီတနီၤ, ဘၣ်ဒီးလၢပှၤသးပှၢ်ဟံၣ်န့ၣ်တနီၤ, အါတက့ၢ်တၢ်သရၢ ပှၤကညီဖိမၤတၢ်မၤန့ၣ် အဝဲ လၢပှၤအိၣ်ဖဲအံၤ ပကတဲလၢ daily life နီၤ, တၢ်အိၣ်မူတနံၤတနံၤန့ၣ် အဝဲသ့ၣ်န့ၣ် အမၤဝဲလၢပကတဲလၢ အလဲၤမၤတၢ်ကိးနံၤဒဲး လၢအမ့ၢ် free န့ၣ် အဝဲသ့ၣ်အမၤမနုၤလဲၣ် အဖိသၣ်ညါလဲၣ် ပှၤအိၣ်ဖဲအံၤသ့ၣ်တဖၣ် ပှၤဖဲအံၤသရၢန့ၣ် တၢ်ကိၢ်ခါန့ၣ် နအဲၣ်ဒိးတဲဆၢကတီၢ်ခဲအံၤနၤ, ဆၢကတီၢ်ခဲအံၤန့ၣ် ပှၤဒူၣ်အံၤန့ၣ် အဝဲတၢ်မၤပျၢ်န့ၣ် လၢပီၣ်လဲၣ်နံၤန့ၣ် လဲၤစဲးတခွဲ ပအိၣ်ဖဲန့ၣ် ပလဲၤစဲးတခွဲလၢ ထဲဝဲဒၢးစီန့ၣ် ပလဲၤစဲးအီၤ အဝဲညၣ်ပာ်ထူ ဘၣ်လဲၤ 45 မံးနံး ဘၣ်ဒီးအါတက့ၢ်ဟး ကစၢၢ်ခိၣ်ကလိကျါ လီၤလၢထံကျါ ခဲခီန့ၣ် နဟးဃုအီၣ်ညၣ်လၢ ပီၣ်လဲၣ်မ့ၢ်နိၣ်လီၤ တၢ်လၢထံကျိမး ထံကျိ ထံကျိယွၤလၢနိၣ်ပူၤ အိၣ်ဒၣ် စဲးတခွဲ စဲးတခွဲန့ၢ်ဘၣ်ဒီးလၢကၢ်လီၤ ဒီးကၢ် ပဟးဃုအီၣ်ညၣ်ဒ်သိးနဟးဃုအီၣ်ယၤ အိၣ်တပူၤယၤဖဲသဝီတဖျၢၣ် အိၣ်မး လၢမုာ်သရၢန့ၣ် အိၣ်နာ်က့အိၣ်တအါဘၣ်မး နာ်က့ အိၣ်ဒၣ်ဆိကမိၣ်ယၤဒီးအါကတၢၢ်လီၤ ယသံကွၢ်လၢဘၣ်ဟး ပဟးဃုအီၣ်ညၣ်ယၤန့ၣ် ပှၤဘၣ်မၤ license ဘၣ်ဃ့ခွဲးယၤတၢ်န့ၣ် ပဒိၣ်ဟ့ၣ်ဝဲခွဲးမ့ၢ်ပှၤ ဟံၣ်ကစၢ်သ့ၣ် သဝီကစၢ်သ့ၣ် တြီဃာ်ဝဲအိၣ်ယၤယၤန့ၣ် လၢယကးပှၤနီၣ်ဝ့ လၢအိၣ်ဖဲတၢ်မၤလီၢ် လၢယသ့ၣ်ညါသရၢဒီး တဲဝဲဒၣ်ဒီး ကဲတ့တ့ မၤတ့တ့ ဘၣ်တနီၤနီၤဒီး ပှၤအဲၣ်ဧါတအဲၣ်ဧါ အိၣ်မံၤမံၤမး နာ်က့လၢပလဲၤစဲးဖဲပှၤတၢ်လီၢ်အကပၤဒီး ပလဲၤစဲးပှၤကစၢ် ပှၤကစၢ်ဒီးတတဲအါနီတဘျီဘၣ် စဲးမးမး ဒီးမးမး ဒီးမးမးလီၤ တတဲဟၢအၢဒီးရံးန့ၣ် အိၣ်နီတဘျီဘၣ် အဃိန့ၣ် ဒီးမးမးလီၤ ဘၣ်ဘျီဃီဒီးဃိးဘ့ၣ် ဘၣ်ဘျီဃီဒီးန့ၢ်ယ့ၣ် န့ၢ်အါန့ၢ်စါ အဝဲလၢအခၣ်ဃၢၤမး ကဘၣ်ဟးလၢတၢ်ဃုအီၣ်ကဒီးလၢ ပှၤဃုအီၣ်မဲာ်တလဲးသ့ၣ် ဃုအီၣ်ထိၣ်ဖိဆီဖိသ့ၣ်မး ဖဲတၢ်လီၢ်ပၢ်ပှၤဃုအီၣ်ဘၣ်ညီယၤ တၢ်လီၢ်ဝဲ အိၣ်တကြၢးဘၣ် နဘၣ်ဃုတၢ်လီၢ်ခၣ်ဃၢၤ ဆိကမိၣ်အိၣ်အါလၢ နတၢ် ပကတဲ commune ဖဲအဘူးတံၢ်ဖဲခံဘ့ၣ်သၢဘ့ၣ်န့ၣ် အိၣ်ဒၣ်ပှၢ်ကျါယဲၢ်လဲၤလဲၤလီၤမး ခီမီ ပှၤဘုၣ်တဘုၣ်ဘၣ်တဂၤဘုၣ်တဂၤ ခီမီန့ၣ် တဘျီတခီၣ်န့ၣ် အိၣ်လၢ တၢ်လီၢ်လၢနတီၤလၢတီၤ တအိၣ်တလိၣ်ဃီဘၣ်မး ယသံကွၢ်နၤလၢ နၤန့ၣ် နပၢ်မၤကိးယဲလဲၣ် ပၢ်ပကိးတံၤဘ့ကၤ တံၤဘ့ကၤနီၤ တံၤဘ့ကၤန့ၣ်လၢညါ တဂၤဃီလၢညါပှၤတဲခိၣ်ဘီခး အဝဲလီၤတဲာ်လၢ ခိၣ်လိာ်ကျိပှၤ ခိၣ်ဘီခးလီၤခိၣ်လိာ်ကျိ ခိၣ်လိာ်ကျိသံဘၣ် သုမ့ၢ်တၢ် လၢကီၢ်နီၣ်ဝ့ ဟဲတုၤလၢကီၢ်နီၣ်ဝ့ ကဲနသးတဲပျးဘၣ် သုဟဲသူၣ်ထီၣ်သုတၢ်အိၣ်မူလၢညါခါန့ၣ် သုဟဲအိၣ်ဖဲလဲၣ်တီၤလဲၣ် ပဟဲသီသီန့ၣ် ဟဲသီသီန့ၣ် ပအိၣ်လၢဝၢ်လဲမး အိၣ်ဝၢ်လဲ ဟဲတုၤဝၢ်လဲန့ၣ် အိၣ် ယဲယအိၣ်ဘၣ်ဖဲန့ၣ်တစဲးဖိလီၤ အိၣ်ဘၣ် 3 လါ 4 လါဘီဒီး လဲၤထီၣ်ကၠိလၢ ဘ့ၣ်တကလီ လဲၤထီၣ်ကၠိဖဲန့ၣ် ဝံၤဘီဒီးမး တၢ်ကိၢ်ခါလီၤ က့ၤမၤတၢ်ကိၢ်ခါတၢ်မၤ 2 နွံ 3 နွံ တလါယဲန့ၣ်လီၤ နယအိၣ်ဘၣ်လၢန့ၣ် ဖးစးယါမး နက့ယမိၢ်ယပၢ်သုအိၣ် အသုအိၣ်ဖဲန့ၣ် ပက့ၤထီၣ်နွံကတၢၢ်နွံကတၢၢ်န့ၣ် ဟးထီၣ်ကၠိ ပၢ်ဒီးက့ၤလံ က့ၤလံ သံန့ၢ်ပှဲၤနံၣ်လဲၣ် သံန့ၢ် 20 15 နံၣ် ဆိကမိၣ်ခဲန့ၣ် ဘၣ်မၤ 11 မးသံန့ၣ် အိၣ်မူဝဲဖဲ အိၣ်မူဝဲ 51 နံၣ် ဟဲအိၣ်ဘၣ်နီၣ်ဝ့ကီၢ် 4 နံၣ် ဆှၢသုဖဲလီၤ ခဲခဲအံၤလၢ ပကတဲလၢပှၤတသိးဃီဒီး သုမ့ၢ်ဂ့ၤ သုဒီပုၢ်ဝဲၢ်မ့ၢ်န့ၣ် မၤသ့အီၣ်သ့လၢာ်ထီၣ်လံ ခဲသရၣ်ဒီး ထီၣ်ကၠိတီၢ်ကီၢ်ဘၣ်ဒီး ထီၣ်ဖိနီၣ်လံၤ ဒ်သိးလဲၤလၢ အမဲာ်ညါတပတီၢ်လံမး. အဝဲနဆိကမိၣ်ဂ့ၤ နတၢ်အိၣ်မူလၢ နအိၣ်လၢ ပကတဲလၢဒုက္ခသည်မ့ၢ်ဂ့ၤ လၢကီၢ်ပူၤမ့ၢ်ဂ့ၤဒီး နဟဲတုၤလၢန့ၣ် တၢ်လီၤဆီဘၣ်နၤ လီၤဆီလီၤဆီဖးဒိၣ်ဝဲ, နအိၣ်လၢန့ၣ်ဒုး နတၢ်ခွဲးတၢ်ယာ်ဒုး နကအိၣ်ဒုက္ခသည်ပူၤဒုး နသ့ၣ်ညါတၢ်လီၤဒီး မ့ၢ်ဧါ, အကကတၢၢ်ယၤလီၤ အိၣ်ဒၣ် နကဘၣ်လဲၤတူၢ်ငါ နကလဲၤကဲပှၤပျဲၢ် နမ့ၢ်ထီၣ်ကၠိမ့ၢ်ဖျိ နကသိၣ်လိတၢ် နကမၤမနုၤလီၤဟီ နက အိၣ်ဒၣ်အကျဲသရၢလီၤမး, နကလဲၤကဲသုးကဲသံၣ်ဧါ နကလဲၤ အိၣ်ဒၣ်တၢ်သရၢန့ၣ်, နအိၣ်ဖဲတၢ်ခွဲးတၢ်ယာ်အီၤဒီဒူၣ်မး, ဟဲထီၣ်ဖဲအီၤဒုး နထီၣ်လၢလၢနတၢ်သးစဲအိၣ်ဒီး နထီၣ်ဒီး နထီၣ်ဒီး ပထီၣ်ကၠိဝံၤဒီး ပနုာ်လီၤတၢ်မၤဒီး ပမၤစိလီၤခိၣ်မၤဒီး လဲၤသးယဲန့ၣ် အိၣ်မူတၢ်အိၣ်မူနီတမံၤ. ကဲမ့ၢ်ခဲခဲမ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤဒုးမၤသ့အီၣ်သ့လၢာ်ထီၣ်လံ. မ့ၢ်တဲဒုး တလိၣ်ကိၢ်ဘၣ်မး, တၢ်ဖံးတၢ်မၤအိၣ်မး, တၢ်ဖံးတၢ်မၤအိၣ် လိၣ်ကိၢ်လၢၤဘၣ်. အဝဲပကတဲဖိ ထီၣ်ကၠိသ့ၣ်မနုၤ တၢ်ကိၢ်တၢ်ဂီၤ တၢ်ကိၢ်တၢ်ဂီၤနီတမံၤဘၣ်, ထီၣ်ကၠိမ့ၢ်မုာ်တကဲလီၤ, အိၣ်ထီၣ်ကၠိမ့ၢ်မုာ်လီၤ. ကဲမ့ၢ်ယၤန့ၣ်လၢ အလီၢ်ခံကတၢၢ်ယသးလၢပဟဲထံၣ်လိာ်သးလၢပဟဲဟးဘၣ်လၢနသဝီက့ၤဒီး နဟးယိၤဘၣ်ပှၤက့ၤဒီးလၢ ပကတဲလၢပှၤလၢအကွၢ်တၢ်အိၣ်မူ ကကဲပူၤဘျီပူၤဘျီမး ဘၣ်ဃးလၢ ပကတဲလၢ ဟးသံကွၢ်အံၤပှၤတၢ်အိၣ်မူ ပှၤသးစၢ်ဖိတၢ်လဲၤခီဖျိမ့ၢ် ပှၤသးပှၢ်တၢ်လဲၤခီဖျိမ့ၢ်ဂ့ၤန့ၣ် လၢအလီၢ်ခံကတၢၢ်န့ၣ် အဲၣ်ဒိးတဲက့ၤတၢ်မနုၤသ့ၣ်တဖၣ်အိၣ်လဲၣ်. ယအဲၣ်ဒိးတဲဒုး တၢ်အိၣ်မူဒုး နကလဲၤခီဖျိဘၣ် အဝဲတဂၤမံၤဂၤမံၤလီၤမး, နာ်က့ နကတိၢ်ဘၣ်တၢ်သ့ၣ်ဂၤမံၤဂၤမံၤလီၤ. အဝဲတၢ်လၢ နတိၢ်န့ၢ် တၢ်လၢနမၤ တၢ်လၢနမၤန့ၣ် ဘၣ်မၤလၢတုၤလီၤတီၤလီၤ တုၤလၢကတၢၢ်မး, မ့ၢ်စိလီၤခိၣ်မၤတုၤလၢ တၢ်သးစဲမုာ်မုာ်နီၢ်နီၢ်န့ၣ် တုၤလၢကတၢၢ်န့ၣ် တၢ်အိၣ်မူလဲၤထီၣ်လဲၤထီလီၤမး ကၠီခံန့ၣ် အဝဲဘၣ်ဝံသးစူၤဒၣ် ဘၣ်ဆီၣ်လီၤသး ဘၣ်မၤလီၤ. အန့ၣ် နဘၣ်တူၢ်ဆါသးခဲလၢာ်လီၤမး တၢ်အိၣ်မူန့ၣ် မ့ၢ်တူၢ်ဆါသးန့ၣ် တၢ်လဲၤထီၣ်လဲၤထီအိၣ်လီၤမး. ယၤယမံၤသီသံဝါ, ချၢကၠိပှၤသ့ၣ်ညါလီၤ, ပှၤချၢကၠိလၢအချၢသ့ၣ်ပှၤသ့ၣ်ညါလီၤ, အိၣ်မလ့ပှၤသ့ၣ်ညါလီၤ. မ့ၢ်မ့ၢ် တနံၤညါ နဟဲဟးယိၤဘၣ်စံးဘျုးနၤဖးဒိၣ်, အိၣ်ယဟးစၢၤကနၤထံကျိပူၤနိၣ်ပူၤယဲလီၤ, ဟးဃၣ်ဟးတဘၣ်ဒီးမ့ၢ်ဧါ, ဟးထီၣ်လံခိၣ်ကစၢၢ်ခိၣ်ဟးတကဲဒီး ဟးလၢထံကျိပူၤ, ဟးဒၢးလၢကွဲချံ မ့ၢ်မ့ၢ်. ရူ ရူဝဲ တၢ်လဲၤ ဘၣ်သ့ကိးဒီးလၢဝဲ ရူဒ်လဲၤလၢလီၢ်ခံယၤ ကနၣ်ဘၣ်ဟဲက့ၤလၢဟံၣ်ဘၣ်န့ၣ် ရူယဲ တခီန့ၣ်ပက့ၤ ပကဘၣ်က့ၤလီၤက့ၤလီၤန့ၣ် ပလဲၤပၢ်လီၢ်ခံလီၤမး ပလဲၤလီၢ်ခံ ပလဲၤထီၣ်လၢ